မဆါအံၤ ကၠူၤလဲလါထီၣ်အသီ 30 တၢ်ကစီၣ်, တၢ်ကစီၣ်အဆိကတၢၢ် ယိၤကီၢ်ဒီးကီၢ်ပယီၤအဆၢ ကညီကီၢ်စဲၣ် မၠးဝတံၣ်အဝ့ၢ် ဘုရင့်နောင်အစ့အကပၤ ကၠူၤလဲလါထီၣ် 29 သီ မုၢ်ဃ့ၢ်လီၤ 1 နၣ်ရံၣ် မံးနံး 30 ဆၢကတီၢ် ကညီကီၢ်စဲၣ်ခီ BGF အပှၤသုးဖိတဂၤ ဟဲနီၤလီၤဝဲသိလ့ၣ် ဒီးသိလ့ၣ်န့ၣ် ဖဲဘုရင့်နောင်အကျဲဒီး စီၤဆံးနီၣ်ဂံၢ်လွံၢ်အကျဲ ကပၤ ဝၤပတုာ်တဃာ်သိလ့ၣ်ဒီး ဆိုင်ကယ်သ့ၣ်တဖၣ်န့ၣ် အဝဲဝၤနုာ်တိာ်ဝဲဒီး အသိလ့ၣ်န့ၣ် ဝၤနုာ်လၢ ဆိုင်တဖျၢၣ်အကိးညါပူၤ တိာ်ဘၣ်ဝဲဒီး ပတုာ်တဃာ်အသးအိၣ်န့ၣ်လီၤ. ဝၤနုာ်တိာ်ဘၣ်ဒၣ်အဆၢကတီၢ်န့ၣ် တိာ်ဘၣ်ဝဲဖိသၣ် 7 နံၣ်ဖိတဂၤ ဘၣ်ဒိဘၣ်ထံးနးနးအိၣ်အဃိ ဘၣ်တၢ်ဆှၢအီၤလၢ ယိၤကီၢ်မဲဆီးတၢ်ဆါဟံၣ်တခီပၤအိၣ်ဒီး လီၢ်ကဝီၤဖိခံဂၤဘၣ်ဒိဘၣ်ထံးအိၣ်ဒီး ဘၣ်တၢ်ဆှၢအီၤလၢမၠးဝတံၣ်တၢ်ဆါဟံၣ်တခီပၤအိၣ်န့ၣ်လီၤ. သိလ့ၣ်ခဲလၢာ်ခဲဆ့လွံၢ်စိ, ဆိုင်ကယ်ခွံစိဒီး သုံးဘီး ဆိုင်ကယ်တစိ ဘၣ်ဒိဟးဂီၤကွံာ်အိၣ်န့ၣ်လီၤ. BGF အပှၤသုးဖိန့ၣ် အပှၤ BGF အဖုကရၢဘၣ်မူဘၣ်ဒါသ့ၣ်တဖၣ် အတၢ်ဟဲကိးအီၤဒီး အတၢ်စ့ၢ်ကီးကွံာ်အီၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ကရ့ၣ်နံၣ်ကီၢ်စဲၣ် လွဲၢ်ကီၢ်ကီၢ်ဆၣ်အမုၢ်ဟဲထီၣ်တခီပၤ ဝၤဃံမှံဟးဖျိးအိၣ်ကဒုတၢ်လီၢ်ကဝီၤလၢ စစ်စခန်းတၢ်လီၢ်ကဝီၤန့ၣ် ကၠူၤလဲလါထီၣ် 29 သီအနံၤ သုးမီၤစိရိၤပှၤသုးဖိဟဲတ့ၢ်လီၤမ့ၣ်ပိၢ်လၢ drone ခံဝီဒီး လီၤတဲာ်လၢ တၢ်လီၢ်ကဝီၤအချၢအဃိသတး တၢ်ဘၣ်ဒိဘၣ်ထံးတအိၣ်ဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ တလဲၤကီၢ်စဲၣ် ယ့ၢ်ကီၢ်ဆၣ် ကၠူၤလဲလါထီၣ် 26 သီ ဂီၤခီ 7 နၣ်ရံၣ် မံးနံး 40 ဆၢကတီၢ် စကခ 19 အဖီလာ် ခမရ 106 အပှၤသုးဖိအဂၤ 100 အသုးကျိၤန့ၣ် ဟဲထီၣ်ဒီးဝၤနုာ်ဝဲလၢ အောင်သာယာ သီခါဖၠၣ်တၢ်လီၢ်ကဝီၤ အိၣ်ဝဲအဆၢကတီၢ်န့ၣ် ဗျူဟာ 33 နီၣ်ဂံၢ် 81 TBZT အပှၤသုးဖိ, KNLA သုးရ့ၣ် 27 သုးကျိၤ 1 အပှၤသုးဖိ, ယ့ၣ်ပလူးသုးရ့ၣ်အပှၤသုးဖိဒီး တပ့ၣ်ၡ့ထံအပှၤသုးဖိသ့ၣ်တဖၣ် ဝၤနုာ်ဒုးဝဲဒီး တၢ်ဒုးတံာ်တာ်မံးနံး 20 ဝံၤ သုးမီၤစိရိၤပှၤသုးဖိသံကွံာ်ခံဂၤဒီး ဘၣ်ဒိဘၣ်ထံးသ့ၣ်တဖၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ကချ့ၣ်ကီၢ်စဲၣ် ရွှေကူကီၢ်ဆၣ် လီၢ်ကဝီၤအကိးညါပူၤ KIA သုးက့ 11 သုးရ့ၣ် 12 လီၢ်ကဝီၤ ကၠဲအသဝီန့ၣ် ကၠူၤလဲလါထီၣ် 28 သီအနံၤ သုးမီၤစိရိၤပှၤသုးဖိဒီး KIA ပာ်ဖှိၣ်ပှၤသုးဖိကဆူး တၢ်ဒုးကဲထီၣ်ဒီး တၢ်ဒုးဆူၣ်အိၣ်န့ၣ်လီၤ. တၢ်ဒုးကဲထီၣ်တၢ်လီၢ်ကဝီၤလၢ ကၠဲအသဝီဒီး တော်လှန်အသဝီကိးညါပူၤန့ၣ် သုးမီၤစိရိၤအသုးဝဲၤထၢၣ်ကဘီယူၤ ဟဲတ့ၢ်လီၤမ့ၣ်ပိၢ်အပျဲၢ် 60 လၢအဘျဲၣ်အိၣ်န့ၣ်လီၤ. ယိၤကီၢ်မဲၢ်လးကးတခီပၤ မဘ့အဝ့ၢ်သနာ်က့ သုးမီၤစိရိၤပှၤသုးဖိဟဲတ့ၢ်လီၤဝဲဒၣ် ပေါင် 300 မ့ၣ်ပိၢ်သ့ၣ်တဖၣ်အိၣ်ဒီး လီၢ်ကဝီၤဖိဘၣ်ဒိဘၣ်ထံးအိၣ်ဒီး ဟံၣ်သ့ၣ်တဖၣ်ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. တကးဒံးဘၣ် စကဲၣ်ကီၢ်ဒိၣ်ဒီး ကချ့ၣ်ကီၢ်စဲၣ်အဆၢ အ့ဒီးမီၢ်လူတခီပၤသနာ်က့ တၢ်ဒုးကဲထီၣ်အိၣ်ကိးမုၢ်နံၤန့ၣ်လီၤ. သုးမီၤစိရိၤအသုး ခမရ 521 သုးရ့ၣ်အပှၤသုးဖိသ့ၣ်တဖၣ်န့ၣ် ကၠူၤလဲလါထီၣ် 27 သီအနံၤ ဂီၤခီအဆၢကတီၢ် အသုးကိးဟဲထီၣ်ဒီးဝၤနုာ်ဝဲလၢ အောင်မြင်သာအသဝီကိးညါပူၤဒီး KIA ပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ဒုးအီၤဒီး တၢ်ဒုးကဲထီၣ်အိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိတ့ၢ်လီၤမ့ၣ်ပိၢ်လၢ drone ခးလီၤတၢ်လၢကျိဖးဒိၣ်သ့ၣ်တဖၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် သရက်ကီၢ်ရ့ၣ် အောင်လံကီၢ်ဆၣ် ပၠးလိာ်ပလံးတၢ်လီၢ်ကဝီၤန့ၣ် ကၠူၤလဲလါထီၣ် 28 သီ ဟါခီ 5 နၣ်ရံၣ် မံးနံး 30 ဆၢကတီၢ် သရက်ကီၢ်ရ့ၣ် သုးရ့ၣ် 2 အပှၤသုးဖိသ့ၣ်တဖၣ် ဝၤနုာ်ဒုးဝဲဒီး သုးမီၤစိရိၤအပလံးသံကွံာ်တဂၤဒီး ဘၣ်ဒိဘၣ်ထံးသၢဂၤအိၣ်န့ၣ်လီၤ. ဘၣ်ဒိဘၣ်ထံးသၢဂၤအကျါန့ၣ် တုၤတၢ်ဆါဟံၣ်ဆၢကတီၢ်သံအါထီၣ်တဂၤန့ၣ်လီၤ. ဖဲအောင်လံကီၢ်ဆၣ် ကၠူၤလဲလါထီၣ် 28 သီ ဂီၤခီအဆၢကတီၢ် ရွှေပန်းတောလီၢ်ကဝီၤ သုးမီၤစိရိၤပှၤသုးဖိ အသုးခိၣ်ထဲလ့နၢၣ် မီလီၤမီဝဲသိလ့ၣ်ဒီး အပှၤသုးဖိပာ်ဃီၣ်ဂၤလၢသိလ့ၣ်ဖီခိၣ် အသိလ့ၣ်န့ၣ်တုၤဖဲ ရွှေပန်းတောအသဝီ နးမောက် သုးခီၣ်တၢ်လီၢ်ကဝီၤဒီး ထးအတိၤအကဆူးတၢ်လီၢ်ကဝီၤတတီၤန့ၣ် PDF ပှၤသုးဖိအတၢ်ခီၣ်ခိၣ် တၢ်ယူၤအီၤလၢမ့ၣ်ပိၢ်အဃိ သုးမီၤစိရိၤပှၤသုးဖိသံကွံာ်တဂၤအိၣ်န့ၣ်လီၤ. တၢ်ဒုးတဘျီအံၤ သရက်ကီၢ်ရ့ၣ် သုးရ့ၣ် 2 Alpha အပှၤသုးဖိဒီး Charlie အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.